တဟါဒုး ဖုဖုမံၤလၤဟဲလီၤဒိးလံ, ဖိသ့ၣ်လံၤသ့ၣ်, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. ထါညါဒုး ဖုမံၤလၤကဲတဲလီၤဒိးတၢ်လၢပျၢၤဖိတဖျၢၣ်လီၤ. အံၤဒုး ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲးလီၤနီၤ, နၤလၢအဂ့ၤလီၤ အိၣ်ဆူၣ်အိၣ်ချ့ကိးဒံကိးဂၤဒဲး. ဖုမံၤလၤကဲတဲလီၤ မတၤဒုးလၢပျၢၤဖိလဲၣ် အိၣ်ခိးကနၣ်ဘၣ်ကိးဒံကိးဂၤဒဲးလီၤ. ဖိသ့ၣ်လံၤသ့ၣ်ဧၢနီၤ, လၢပျၢၤတဘျီနၤ တဲဝဲဒၣ် ပှၤဖိၣ်ဃဲဖိအိၣ်ဝဲတဂၤ, နထံၣ်ဒီးဖိၣ်ဃဲဖိအိၣ်တဂၤန့ၣ်ဒုး အမိၢ်တအိၣ်အပၢ်တအိၣ်ဘၣ်, အဝဲဟးကြီဝဲကန့ၣ်လီၤ. နထံၣ်န့ၣ်ဒုး ဟးကြီဝဲလၢပှၤဟံၣ်ပှၤဃီ ပှၤလၢပှၤဖုပှၢ်အိၣ်တဂၤယဲနၤ, မတၤတဂၤဖိၣ်ဃဲဖိဟးလဲၣ်နၤ တဲဝဲဒၣ် တမူသ့ၣ်တကိးသ့ၣ်ဧါ တဲဝဲဒၣ်, တသ့ၣ်ညါဘၣ် တဲဝဲဒၣ် ပှၤဖိၣ်ဃဲဖိတဂၤန့ၣ် မ့ၢ်အတၢ်ဟးတၢ်လဲၤကျဲဝဲလၢ အံၤဘျီဒီး ဖုပှၢ်ကံတဂၤဒီး လဲၤတိၢ်နီၣ်ဒီး တဲဝဲဒၣ် ဖိဒိၣ်ခွါဧၢ နကလဲၤနက့ၤလဲၣ်ဧါ တဲဝဲဒၣ် တံၤဧၢ, သးဟးကြီကါအံၤလီၤ တဲဝဲဒၣ် သးဟးတဘၣ်ဟးတပူၤလၢၤဘၣ်အံၤဒုး, အါဒီးတဲဝဲဒၣ် နလဲၤအိၣ်ဂ့ၤညီဒီးတံၤထံၣ်ဧါနၤ အါဒီးလဲၤလဲၤအါဒီး တဲဝဲဒၣ်တံၤဧၢ ဒီးတဲဝဲဒၣ်, တံၤဝဲဒၣ်အံၤ တံၤဖိဒိၣ်တံၤမါဒိၣ်က့ဘၣ် တံၤအိၣ်တဂၤက့လီၤ. ပှၤဖိပှၤမါအိၣ်ဒီး ပှၤအိၣ်ဒီဒူၣ်နၤ မ့ၢ်အိၣ်ဒီးတံၤဒုး တံၤကမၤတၢ်လၢအဒိၣ်လၢအထီက့ တံၤစံးကူၣ်လၢဃီအံၤ, အါမ့ၢ်ဘၣ်လဲၣ် တံၤနၤအါမ့ၢ် နထံၣ်န့ၣ်ဒုး, အါ မ့ၢ်ဘၣ်လဲၤအိၣ်ဒီးနၤဒီးသးကလဲၤလီၤနၤ တဲဝဲဒၣ်အံၤဒုး, ဟဲတထံၣ်န့ၣ်ဒုး ဝဲဃုအီၣ်ဃးအီၣ်ဒၣ်ယဲနၤ ဖါတံၢ်ဂၤန့ၣ် ဖဲန့ၣ်ဒုး ဃုအီၣ်ဃးအီၣ်ဝဲဒၣ်တၢ်ဖိတၢ်လံၤ, ဖဲန့ၣ် ထံၣ်န့ၣ်ဒုး ဃုအီၣ်ဃးအီၣ်ဝဲဘၣ်ထီၣ်လံ, ထံၣ်န့ၣ်ဒုး တဲဝဲဒၣ် ဖိဒိၣ်ခွါဧၢ အံၤဒုး ပဃုအီၣ်ဃးအီၣ်တၢ်ဒုးဘၣ်ထီၣ်လံ ပကက့ၤလီၤလီၤ တဲဝဲဒၣ် ယၤဒီးတံၤပှၢ်ပျးဒၣ်ဝဲဒၣ်တံၤခံန့ၣ်ဒုး, ဟးက့ၤဝဲနၤ တံၤအီၣ်တဂၤက့လီၤ. ဟးက့ၤဝဲလၢအဟံၣ်လၢအဃီန့ၣ်, နထံၣ်န့ၣ်ဒုး ဟးက့ၤတုၤဝဲလၢဟံၣ်လၢအဃီဘျီဒုး, တံၤတဲအီၤ ဖိဒိၣ်ခွါဧၢ အံၤဒုးဘၣ်ကွၢ်ကျီနၤဧၢ, ဟးကွၢ်လံ, နထံၣ်န့ၣ်ဒုး အတံၤန့ၣ်ကျီအိၣ်နွံဒု, တဲဘၣ်ဒၣ်ဒုး အတံၤန့ၣ်ဒုးကျီအိၣ်နွံဒု, နထံၣ်န့ၣ်ဒုး ကွၢ်န့ၢ်ဝဲဒီးအတံၤကျီန့ၣ်, နထံၣ်န့ၣ်ဒုး အတံၤဒုးအဖိတအိၣ်အမါတအိၣ်ဘၣ် ပှၤဂၤန့ၣ် အိၣ်တဂၤက့လီၤ. ပှၤဖိပှၤမါအိၣ်ဒီဒူၣ်အိၣ်ဒီထၢ ဝဲတမၤမါဘၣ်အိၣ်တဂၤလီၤ. တထံၣ်န့ၣ်ဒုး ဝဲအိၣ်ဝဲဒၣ်ဖါတံၢ်န့ၣ် ဖါတံၢ်တဲအီၤ, အအံၤဒုး ဘၣ်ကိးနၤလၢဖိခွါလီၤနၤ တဲဝဲဒၣ်, ဖဲနကကိးသးန့ၣ် တဲဝဲဒၣ်, နဲနဘၣ်ကွၢ်ဒီးကျီနွံဒု, ကွၢ်ဝဲဒီးကျီနွံဒုန့ၣ် တထံၣ်န့ၣ်ဒုး ယံာ်ဘျီဖါတံၢ်န့ၣ်အိၣ်ဝဲလၢဟံၣ်န့ၣ်, နထံၣ်န့ၣ်ဒုး အခ့ခါဘၣ်လၢဘၣ်ဖဲးအီၣ်သံၣ်ဖဲးအီၣ်ဃုာ် ဖိဒိၣ်ခွါဧၢ, ဟဲဖိခွါဧၢ တဲဝဲဒၣ် အိၣ်လၢဟံၣ်အိၣ်လၢဃီ ကွၢ်ဒီးကျီကွၢ်ဒီးပနၢ် မုၢ်မုၢ်နီၢ်နီၢ် တဲဝဲဒၣ် တဘၣ်ကိၢ်ဘၣ်. ထံၣ်န့ၣ်ဒုး ဝဲအိၣ်ဝဲလၢဟံၣ်န့ၣ်ဒုး ဖါတံၢ်န့ၣ်ဒုး လဲၤဖဲးဝဲသံၣ်ဖဲးဝဲဃုာ်လံ, နထံၣ်န့ၣ်ဒုး ဖဲးဝဲသံၣ်ဖဲးဝဲဃုာ်ဘျီဒုးန့ၣ် ဝဲဒၣ်တက့ၢ်ဖိယဲနၤ တဲဘၣ်တၢ်န့ၣ်ဒုး ကန့ၢ်နီၣ် 2 နၤချံဧါ, တၢ်ကလီၤထဲန့ၣ် အနပှၤ န့ၣ်ဘျီဒုး ဝဲဖဲးဖဲးဝဲဝံၤလံ, နထံၣ်န့ၣ်ဒုး ဖဲးဝဲဝံၤ ဖါတံၢ်န့ၣ်ခီန့ၣ် အိၣ်ဒီးအစံာ်ယ့, စံာ်အိၣ်နၤအိၣ်ခံလီၢ်သၢလီၢ်ညါ, ဝဲဖဲးဃုာ်ယဲနၤ ဝဲမၤဃုာ်ဒီးအစံာ်ယ့, နထံၣ်န့ၣ်ဒုး ဖါတံၢ်န့ၣ်ဒုးတပျုာ် မၤဝဲဒီးအစံာ်ယ့, ထံၣ်န့ၣ်ဒုး ကျီကိၢ်ကျီဆံထီၣ်ဝဲဒၣ်အစံာ်ခိၣ်လီၢ်ပူၤ ကၠါကၠါနးနး, နထံၣ်န့ၣ်ဒုး ကျီဆံကျီဃိဝဲမုၢ်မုၢ်နီၢ်နီၢ် တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး ကျီဃိကျီဆံဝဲကဝဲတပာ်ဒီးပှၤမၤအီၣ်တၢ်ယ့, ထံၣ်န့ၣ်ဒုး ပၢ်ဖါတံၢ်န့ၣ်ဒုးအိၣ်တဂၤလီၤ, ထံၣ်န့ၣ်ဒုး ဖိဒိၣ်ခွါအိၣ်ကွၢ်န့ၢ်အကျီၢ်လံ, ထံၣ်န့ၣ်ဒုး အဖိခွါန့ၣ် အိၣ်ဝဲဒၣ်ယံာ်ထီၣ်ထီထီၣ်လံ, ထံၣ်န့ၣ်ဒုး တဲဝဲဒၣ်ဖိခွါဧၢ, တဲဝဲဒၣ်နအိၣ်လၢဟံၣ်လၢဃီဒုး မၤမုၢ်မုၢ်နီၢ်နီၢ် တဘၣ်ကိၢ်ဘၣ်, တၢ်နီၤဖးဒိၣ်ထီၣ်လံ ယဲဒီးကွၢ်ကျီၢ်နွံဒုဒုး တဘၣ်ကိၢ်ဘၣ်ဂီၤလၢၤ ဒီးဖီအီၣ်မ့ၤဖီအီထံသဲးမၤဝဲဒ်န့ၣ်, ပှၤတထံၣ်န့ၣ်ဒုး ဖါတံၢ်ဒုးလီၤမံလၢဃုာ်လံ, နထံၣ်ဒုး တံၢ်လီၤမံဝဲလၢသံၣ်လၢဃုာ်ဘျီဒုး ပှၢ်ဘၣ်မၤဒီးစံာ်က့ တဲဝဲဒၣ်အံၤဒုး, အါ တထံၣ်န့ၣ်ဒုး ဖါတံၢ်မၤပယါဒီးအစံာ်တလီၢ်ခံလီၢ် ပှၤမၤန့ၢ်အီၤတလီၢ်ခံလီၢ်အံၤနၤ, ယံာ်ဘျီဒီးဝဲမၤဒီးဃုာ်တက့ၢ်အီၤ, မၤဝဲကန့ၣ်န့ၣ် နဒီးစံာ်ဒီးဃုာ်မၤကိးမုၢ်နံၤလီၤ ဖါတံၢ်န့ၣ်ဒုး, တပျုာ်မၤ, တပျုာ်မၤဒၣ်န့ၣ်ဒုး ပှၢ်ကူၣ်ဘုကူၣ်ဟုထီၣ်လံ, ထံၣ်န့ၣ်ဒုး မၤမၤတၢ်န့ၣ်ဒုး ကူးဘုကူးဟုထီၣ်လံ တဲပျးတၢ်န့ၣ်ဒုး ပှၢ်ကူးဆိလၢအဃု ကူးဆိလၢအဃံအဃုန့ၣ် နၤတံၢ်န့ၣ်ဒုး ပှၢ်ဖိခွါလၢနခီဒုး ကွၢ်ကျီၢ်ကွၢ်သ့ၣ်မတၤ ဟးက့ၤမၤတၢ်လၢဟံၣ်ပူၤဃီပူၤ ကနၤက့ၤနၤတံၢ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ်တံၢ်န့ၣ် အါ တဲဝဲဒၣ်သးဖိခွါထံၣ်ညါဒုး သးတလိၣ်မၤလၢသးမါယၤလဲၣ် အါ ပှၤတဲအီၤ နတမၤနမါန့ၣ် ကမၤဒ်လဲၣ် နအိၣ်တၢ်ဒၢဒီးတၢ်နကဘၣ်မၤထီၣ်ဝဲနဖိနမါဒ်လဲၣ် နံၣ် 20 ဘျဲၣ် 30 ကထီလီၤဒီး ပှၢ်တထံၣ်ဃီဒုး အိၣ်တၢ်ဒုးမ့ၢ်မၤမၤဒီး ဖိအိၣ်လံဒီး ပှၢ်ထံၣ်န့ၣ်ဒုး ဒ်သိးလၢတၢ်ပိာ်မုၣ်အိၣ်တဂၤယ့ၤ နၤတံၢ်န့ၣ်ဒုး တၢ်ပိာ်မုၣ်အိၣ်တဂၤဒုး ဟဲလၢအအိၣ်ယ့ၤ နၤတံၢ်န့ၣ် ဟဲဟးလၢအအိၣ် ပှၢ်တဲဝဲဒၣ်ဒီး ယကမၤ ယမၤဒီးဖိခွါဧၢ မ့ၢ်သုကအဲၣ်အါ တဲဝဲဒၣ်ပၢ်ဧၢ ကွၢ်လၢနၤလီၤ နမ့ၢ်မၤနမါဒီးမၤ အံၤဒုး ဒ်သိးဒီး အိၣ်ဝဲဒီးမိၢ်ဒီးပၢ်ဒီးကိးညါဝဲယၤပှၤအံၤ ဖိတဂၤတဲထီၣ်ဒီးတၢ်ဒ်န့ၣ်ဒီးဘျီဒုး မ့ၢ်ဘၣ်မၤဒ်လဲၣ် နတၢ်မၤတခိၣ်ဒုး ကမၣ်လၢာ်လံအသု ဖိတဂၤဒုးတဲတၢ်ဒုး ပှၢ်တထံၣ်န့ၣ်ဒုးဝဲအိၣ် အါ တုၤလၢမၤတၢ်ဝံၤခဲကိာ်ဒုး ဘၣ်မၤထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး သုဝဲကူးက့ၤဝဲ ဘုကူးက့ၤဝဲဟုနၤဧၢ တထံၣ်န့ၣ်ဒုး ပှၢ်ပၢ်န့ၣ်ဒုး မၤတၢ်ဆူၣ်မးနၤ ဖိခွါအီၤကွၢ်ကျီၢ်တနံၣ်ဒီးအါထီၣ်ကဲးကဲး, တနံၣ်ဒီးအါထီၣ်ကဲးကဲးနၤ ပှၢ်တထံၣ်န့ၣ်ဒုး ပၢ်ကူးကူးကူးဘုဝံၤ ဘုကၠီဒုးဝံၤလဲၤကူးဒီးလၢအစ့ၢ် ကူးကူးဝံၤကူးခံလီၢ်လၢာ်ဘျီဒုးဝံၤလၢာ်လံ သၢလီၢ်ဒုး ဟးက့ၤဃ့ထီၣ်က့ၤဝဲဒၣ်အီၤဒီးတဘၣ်ကိၢ်ဘၣ်ဂီၤကဲ ဘၣ်ကွၢ်ကျီၢ်ထီၣ်လၢဒုလၢဆံထီၣ်လံ ပှၢ်ဖိခွါဧၢ မၤမ့ၢ်မုၢ်နီၤနၤအံၤဒုး အါ တထံၣ်န့ၣ်ဒုး မၤမုၢ်နီၤလဲၣ် မ့ၢ်မၤနမါန့ၣ်တလိၣ်ဘၣ် ပှၢ် ဖိတဂၤဒုးဒီး ဘၣ်ကျိၤပျံၤဘၣ်ကျိၤဆိဝဲလဲၣ် မၢဒီးလၢမၤဒီးမၤဒီးဘျီဒုးဝံၤ တၢ်ဝဲဖဲအံၤဒုး ပှၢ်ဒ်သိးလၢတၢ်မုၣ်တဂၤန့ၣ်ဟဲဘျီဒုး ပှၢ်မ့ၢ်ဘၣ်မၤဒီးမၤလီၤတဲဖိခွါဧၢ တထံၣ်န့ၣ်ဒုး အဖိခွါန့ၣ်ဒုး အိၣ်ဝဲဒၣ်သးဝဲဒၣ်ဒုး သးတအီၣ်ဘၣ်ဘၣ် သးပၢ်တၢ်ဒုး အါ ပှၤတဲအီၤ တမ့ၢ်နပၢ်ကဲးကဲးဒီး နဘၣ်အီၣ်ဝဲဒၣ် မ့ၢ်ကန့ၣ်ဒီးသးအီၣ် မ့ၢ်တထံၣ်န့ၣ်ဒုး ဝဲမၤန့ၢ်ဝဲဒၣ်အပၢ်တၢ်မူမူနီၢ်နီၢ် လိဘီဘိဖိထီၣ်လံယဲ တၢ်ကွၢ်ကျီၢ်န့ၣ်ဒီးလၢဒုဆံဆံဘျဲၣ်ထီၣ်လံယဲဒီး ပှၢ် တထံၣ်န့ၣ်ဒုး ထံၣ်န့ၣ်ဒုး ဖျီဝဲဒၣ်အမိၢ်ပၢ်လံ ထံၣ်န့ၣ်ဒုး မၤအီၣ်ဝဲတၢ်ဝံၤဘျီဒုး ဖျီဝဲအမိၢ်ပၢ်ဝံၤလံ ထံၣ်န့ၣ်ဒုး ဖျီဝဲအမိၢ်ပၢ်ဝံၤဘျီဒုး မ့ၢ်တထံၣ်န့ၣ်ဒုး အမိၢ်ပၢ်အီၤဒုးဒီး လဲၤမၤက့ၤဝဲသံး မၤက့ၤဝဲဃုာ် မၤက့ၤဝဲစ့ၢ်လီၢ်နၤလီၢ်ဒုး ဝံၤလၢာ်လံ ထံၣ်န့ၣ်ဒုး အိၣ်ဘှံးအိၣ် သးက့ၤဝဲလၢဟံၣ်ဃီန့ၣ် နၤထံၣ်န့ၣ်ဒုး ပှၢ်တထံၣ်န့ၣ် မိၢ်ဒီးပၢ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် ဖိခွါန့ၣ်ကန့ၢ်နံၣ် 10 ဆံဘျဲၣ် 12 နံၣ် 14 15 ယၤန့ၣ် ပၢ်ဒုးကန့ၢ်ဝဲလၢ 20 30 ထီၣ်ဒုး အိၣ်လီၤဒံးဘၣ်လီၤ အမိၢ်နာ်က့ကအိၣ်လၢန့ၣ်ယဲလီၤ ပၢ်ဒီးတဲဝဲဒၣ်ဒီး ပအိၣ်သၢဂၤကါအံၤဒီးအမုၢ် မ့ၢ်ဒီးအမုၢ် မ့ၢ်ဖိခွါဧၢ တဲဝဲဒၣ်အံၤဒီးအမိၢ်သ့ၣ်မတၤဒုး အိၣ်ဝဲဒၣ်သၢဂၤန့ၣ် နၤထံၣ်န့ၣ်ဒုး ပှၢ်တဘၣ်ကိၢ်တဘၣ်ဂီၤလၢၤဘၣ် ပှၢ်တနံၣ်ညါခဲဒုး ပှၢ်ဆါစံာ်လၢာ်န့ၣ်နၤ ပှၢ်ထံၣ်န့ၣ်ဒုး ဖးပျဲၢ်လဲၤပှ့ၤဒီးတဘ့ၣ်ဒီး ယံာ်ဘျီပှၢ်ဆါလၢန့ၣ် ဝဲလဲၤပှ့ၤလၢန့ၣ်နၤ ပှၢ်တထံၣ်န့ၣ်ဒုး မၤသး တၢ်အိၣ်တၢ်ယၢၤထီၣ်လံ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး မ့ၢ်တထံၣ်ဒုး တၢ်အိၣ်တၢ်ယၢၤထီၣ်လံ တဲဖိခွါန့ၣ် မၤမ့ၢ်ဆူၣ်ဝဲ ယံာ်ဘျီဒုး အိၣ်ဝဲဒၣ်တဂၤဒီးဒုး ဒီးအမါဒီးဒၢထီၣ်ဝဲဒၣ်န့ၣ် နၤထံၣ်န့ၣ်ဒုး အမါဒၢထီၣ်လံ ထံၣ်န့ၣ်ဒုး အိၣ်ဒၢထီၣ်ဝဲအပိာ်မုၣ်န့ၣ်တဂၤ မၤဒၢထီၣ်အပိာ်မုၣ်န့ၣ်တဂၤ နၤထံၣ်န့ၣ်ဒုး ပှၢ် အိၣ်ဒၢဒၣ်ပှၤဖုပှၢ်ဧၢ မၤတကဲလၢၤဘၣ် ဖိခွါဧၢ နမၤမ့ၢ်တကဲဘၣ်ဆိကမိၣ်ဧၢ တထံၣ်န့ၣ်ဒုး ပၢ်မၤဝဲလီၤလၢန့ၣ် ယဝဲယဘၣ်ကွၢ်ကျီၢ်အံၤ ထံၣ်န့ၣ်ဒုး တပျုၤမၤက့ၤ မၤစၢၤဒီးအပၢ်တၢ်န့ၣ် နၤထံၣ်န့ၣ်ဒုး မၤစၢၤ မၤစၢၤအပၢ်တၢ်န့ၣ်ဒုး ပှၢ်ထံၣ်န့ၣ်ဒုး ကွၢ်ပၠးဒီးကျီၢ်ဒုး ပှၢ်တထံၣ်န့ၣ်ဒုး ပှၢ်မၤတပှၢ်နၤထံၣ်န့ၣ်ဒုး အဖိခွါန့ၣ်ဒုး တပျုၤတပှၢ် ဖိခွါဧၢ မၤမ့ၢ်ဆူၣ် ဝဲဒၣ်အမိၢ်တဲအီၤ မိၢ်ဒုး မိၢ်ဟးတကဲလၢၤဘၣ်, တလိၣ်ဘၣ်. မ့ၢ်တထံၣ်န့ၣ်ဒုး အဖိခွါန့ၣ်ဒုး မၤတပှၢ်, နထံၣ်န့ၣ်ဒုး မၤမၤတၢ်န့ၣ်ဒုးပှၤ, တဲဝဲဒၣ်ပၢ်ဧၢ တဲဝဲဒၣ် ပမၤယါဒုးမၤပ့ၢ်ဘၣ် တဲဝဲဒၣ်, ဘၣ်ကွၢ်ယၤဒီးကျီၢ် ဘၣ်မၤလၢမုၢ်ဂီၤခီ သ့ၣ်ညါဒုးမၤပ့ၢ်ဘၣ် တဲဝဲဒၣ်, ဘၣ်မၢပှၤကွၢ်က့ၤကျီၢ်အၢ ပှၤဟဲကွၢ်န့ၢ်အကျီၢ်အိၣ်တနီၤယံၤ နထံၣ်န့ၣ်ဒုး, အဝဲတထံၣ်န့ၣ်ဒုး မၤတၢ်ဒီးအပၢ်ဒုးဒ်သိးသိးလီၤ နထံၣ်န့ၣ်ဒုး မၤတၢ်လၢဘၣ်စံၣ်လီၤ ပှၤကွၢ်န့ၢ်အကျီၢ်န့ၣ်ဒုး ပှၤဖိသၣ်ဖိယဲလီၤ ပှၤတထံၣ်န့ၣ်ဒုး ပှၤကွၢ်န့ၢ်ဝဲအကျီၢ်လဲၤလိနထံၣ်န့ၣ်ဒုး ပှၤဝဲန့ၣ်ဒုး တပျုာ်တပျုာ်မၤစၢၤအပၢ်တၢ်န့ၣ် တနံၤဘၣ်တနံၤ တနံၤဘၣ်တနံၤ, မၤမၤဝဲတုၤလၢ အတၢ်ဝံၤဒီးတစုဒီးလံ နထံၣ်န့ၣ်ဒုး, မၤဝဲဝံၤတစုဘျီဒုး တဲဝဲဒၣ်ပၢ်ဧၢ တဲဝဲဒၣ် ပကမၤအီၣ်မၤအီက့ၤတၢ်ကကါအံၤလီၤ တဲဝဲဒၣ်, အတလိၣ်ဘၣ်ဖိခွါဧၢ ထံၣ်န့ၣ်ဒုးအပုၢ်အိၣ်, နထံၣ်န့ၣ်ဒုးအပုၢ်အိၣ်ဘျီဒုး တၢ်ဝဲမၤသး န့ၣ်ထီၣ်လၢနံၣ် 10 78 ဘျီဒုး နီၢ်ဖးဒိၣ်ဖိသၣ်ခွါဖိဒီး အဲၣ်ဝဲအပုၢ်ဂ့ၤမး နထံၣ်န့ၣ်ဒုး မ့ၢ်ဘၣ်လဲၤကူအီၣ်ဃးအီၣ်ဂုာ်အပုၢ်နီၢ်ဆံးတၢ်န့ၣ်ဒုး ပှၤအဲၣ်ဝဲဒိၣ်မး, တဲဝဲဒၣ်မိၢ် တဲဝဲဒၣ်မၤအီၣ်လၢတၢ်တဂ့ၤ နဲဒၣ်ဒုး, ပှၤအံၤဖိခွါတမၤဒုးမၤဒ်လဲၣ် အါ နမၤတသ့လၢၤဘၣ် တဲဝဲဒၣ်, မိၢ်ဃီကွၢ်ဝဲဒီးအပုၢ်န့ၣ် နထံၣ်န့ၣ်ဒုး ဝဲဒီဖိပၢ်ခံဂၤန့ၣ်ဒုး လဲၤမၤတၢ်ကိးမုၢ်နံၤ နတထံၣ်န့ၣ်ဒုး တၢ်အိၣ်တၢ်ယၢၤထီၣ်လံ နထံၣ်ဒုး, ပှၤတထံၣ်န့ၣ်ဒုး ပှၤအိၣ်လၢဒူပူၤဝီပူၤနၤဧၢ, ထံၣ်န့ၣ်ဒုး ပှၤဟဲဃီၤလံ ထံၣ်န့ၣ်ဒုး, ပှၤက့ၤဃီၤဒူပူၤတဝီပူၤန့ၣ် ကအိၣ်လၢ 100 100 ဘျဲၣ်နၤ ဖိပှၤဟးက့ၤဃီၤအိၣ်ဒီးတနီၤဒီးယဲနၤ, ဟဲဃီၤအိၣ် ထံၣ်န့ၣ်ဒုး အဝဲတပျုာ် တပျုာ်တပျုာ်ပှၢ် တၢ်တထံၣ်ဒုးဖိခွါဧၢ ထံၣ်ဒုး စံာ်ဒုးထီၣ်မၤထီၣ်လၢအလီၢ်လၢအဆံလံဒုး ပှၤပှ့ၤတၢ် ပပှ့ၤတၢ်ဒုး ပှၤတဲတိၤဒၣ်ပှ့ၤတံၤတံၤဃီ, မ့ၢ်တထံၣ်န့ၣ်ဒုး စံာ်ဒုးထီၣ်ညီလၢလွံၢ်လီၢ်ယဲၢ်လီၢ်လီၢ်လၢအဆံလံနၤပှၢ် တထံၣ်န့ၣ်ဒုး ပှၤပာ်ဒိၣ်ပာ်ထီလံ နထံၣ်န့ၣ်ဒုး သုဝဲအံၤ ဒီးပှၤတဲအီၤဖိဒိၣ်ခွါ တနီၤနီၤပှၤကိးလၢဖိဒိၣ်ခွါ တနီၤပှၤကိးလၢဖါတံၢ် ပှၤတဲအီၤဒီးနဲဒၣ်တဂၤဒုးဒီး နကဘၣ်ကဲက့ၤသူၣ်က့ နဘၣ်ကဲက့ၤသးပှၢ်သုအံၤဒုး တဲဝဲဒၣ်သးကဲသ့ဘၣ် တဲဝဲဒၣ်, သးဝဲဒၣ်ဒုး နကဲသ့ဘၣ်ဒုးတသ့ဘၣ် နဘၣ်ကဲနၤ ပှၤတဲအီၤ ပှၢ်တထံၣ်န့ၣ်ဒုး ဝဲဘၣ်ကဲဝဲတက့ၢ် ဂၤက့ၢ် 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 နသးပှၢ်လၢအဒိၣ်ထီဒုးအိၣ်, တထံၣ်န့ၣ်ဒုး သုဝဲကဲထီၣ်သးပှၢ်လံ, နထံၣ်န့ၣ်ဒုး အဖိခွါန့ၣ်ဒုး မၤတပှၢ်နထံၣ်န့ၣ်ဒုး, တၢ်ပာ်ကဲသးပှၢ် မၤတပှၢ်ယံာ်ဘျီဒုး ပှၢ်တထံၣ်န့ၣ်ဒုး မၤညီစံာ်အလီၢ် 10 အလီၢ် 10 ဒီးတမူတကိးကိးမုၢ်နံၤ နပှၢ်အတထံၣ်ဒုး ပာ်အီၤဒုးကဲသးပှၢ်လီၤ နထံၣ်န့ၣ်ဒုး ပှၢ်တထံၣ်န့ၣ်ဒုး တဲဝဲဒၣ်ပၢ်ဧၢ တဲဝဲဒၣ်အံၤဒုး, လဲၤကိးအါထီၣ်ကွၢ်ပျဲၢ်တဂၤအံၤ တဲဝဲဒၣ်မၤက့ၤတကဲဒီးလဲၤလဲၤဒီးဖိခွါဧၢ တဲဝဲဒၣ်ဘၣ်ကိၢ်ဘၣ်ဂီၤန့ၣ်, ပၢ်လဲၤကိးန့ၢ်အီၤဒီးအပျဲၢ်နီၣ်တဂၤခံဂၤဘျီဒုး တနံၣ်ညါခဲဒုး ပကမၤအီၣ် စံာ်ဖိနါဖိဒီးတၢ်လီၢ် 10 ညါဒီး ပကဘၣ်မၤဝဲဒီး ပၢ်လဲၤဃုကိးန့ၢ်အီၤပှၤကညီဘျီဒုး, ပၢ်ဒီးပုၢ်နီၣ်ပြံဘၣ်န့ၣ် အိၣ်ဝဲတၢ်ပျုၤလဲၤသံလီၤနၤ ပှၤန့ၣ်ဒုး မၤတပှၢ်နၤ, ထံၣ်န့ၣ်ဒုးမၤ မၤ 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 မၤဒုး ပှၤအံၤ တဲဝဲဒၣ်ပၢ်ဧၢ အံၤဒုး ပမၤတၢ်ဒုး ဖးဆူၣ်မးလီၤ တဲဝဲဒၣ်ပဖဲးအီၣ်ဃုာ်မးတချုး အတလိၣ်လၢၤဘၣ်ဖိခွါ, တထံၣ်န့ၣ်ဒုး ပှၢ်အမိၢ်ခီဒုး တဲဝဲဒၣ်ပှၤဖုပှၢ်ဧၢ တဲဝဲဒၣ်ကွၢ်ဒီးနဖိယ့ၤ တဲဝဲဒၣ်အံၤဒုး, အတလိၣ်ဘၣ်သးဖိခွါန့ၣ်မၤတပှၢ်လီၤ, တထံၣ်န့ၣ်ဒုး အဖိခွါဒုးကဲတပှၢ် တပျုာ် တပျုာ်တပျုာ်ဖဲးသံၣ်ဖဲးဃုာ်ဒုးတအိၣ်လၢၤဘၣ် ကျီကီး စံာ်ပူၤနါပူၤနါထံၣ်န့ၣ်ဒုး ဒီးတမူတကိးန့ၣ် စံာ်လီၢ် 10 န့ၣ်ဒုး ပှၢ် တပျုာ်ဝံၤကိးလီၢ်ဒဲးဝံၤလၢာ်လံ, ထံၣ်ဒုးတဲဝဲဒၣ်တမူတကိးဧၢ အံၤဒုးသုအိၣ်ဒီးယၤဒုး မၤမ့ၢ်မုာ်နီၤ ဒီးတဘၣ်ကိၢ်ဘၣ်တမူတကိးတဲအီၤ, မ့ၢ်တထံၣ်န့ၣ်ဒုး သုဝဲအိၣ် အိၣ်ဝဲတုၤလၢ လီၤလၢစံာ်ပူၤလံ, ထံၣ်ဒုးလီၤလၢစံာ်ပူၤတလီၢ်ဝံၤတလီၢ် တလီၢ်ဝံၤတလီၢ်န့ၣ် ဟဲလၢစံာ်ပူၤလီၤဒုး ပှၢ် မၤတပှၢ်နၤထံၣ်န့ၣ်ဒုး ပှၢ် အဝဲန့ၣ်ဒုး မၤတပှၢ်လဲၤလၢန့ၣ်တလီၢ်ဝံၤတလီၢ် တလီၢ်ဝံၤတလီၢ် တလီၢ်ဝံၤတလီၢ် ကိးလီၢ်ဒဲးဝံၤလၢာ်လံ, ထံၣ်န့ၣ်ဒုး မၤတၢ်န့ၣ်ဒုး ကိးလီၤဒဲးဒုးဝံၤလၢာ်လံ အံၤဒုးတဲဝဲဒၣ် ပကဖှံလီၤတကါလီၤ တဲဝဲဒၣ် တန့ၣ်ဒုးဖှံလီၤတလီၢ်ဝံၤတလီၢ် တလီၢ်ဝံၤတလီၢ် တလီၢ်တလီၢ် လီၢ်တဆံဘျီဒုး ဖှံလီၤဝံၤလၢာ်လံ တံၤဒုးတဲဝဲဒၣ်အံၤဒုး အိၣ်ဒီးပကထဲကဒါလီၤ တန့ၣ်ဒုးတဂၤလၢစံာ် တဂၤလၢထဲ တဂၤလၢစံာ် တဂၤလၢထဲန့ၣ်ဒုး တပျုၤမၤ တပျုၤမၤဝဲဒ်န့ၣ်လီၤနၤတန့ၣ်ဒုး အဖိခွါကီးလဲၤလၢန့ၣ်လီၢ်လီၢ် လဲၤလၢန့ၣ်လီၢ်လီၢ်နၤ ပှၤတပျုၤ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 ဝဲဒၣ် တၢ်တနံၣ်တလါဒုး သူၣ်ဘုဒုးဝံၤထီၣ်ညီနၤတဲဝဲဒၣ် သူၣ်ဘုဒုးဝံၤလံ တဲဝဲဒၣ် အိၣ်က့ၤလၢဘၣ်ကွၢ်က့ၤထံ ဘၣ်ကွၢ်က့ၤနိလီၤ တဲပၢ်န့ၣ် အိၣ်ဝဲတတီၤဖိဘျီဒုး ထံလီၤသံကမၤထီၣ်က့ၤဝဲကိးလီၤဒဲး ပြးနၤတန့ၣ်ဒုး ပၢ်ခီဒုး ဘၣ်ကဲသးပှၢ် ပှၤတထံၣ်ဒုးမၤဝဲဒၣ်လၢ လၢဘၣ်ဝံၤလၢာ်လံ တထံၣ်န့ၣ်ဒုး မၤဝဲဝံၤဘျီဒုး ပှၤတဲဖိခွါန့ၣ် တဲဝဲဒၣ်အံၤဒုး သုဝဲဒၣ်ဒုး သုမၤလၢစံာ်ပူၤလီၤ ယဲယမၤလၢဟံၣ်ဒီးမၤလၢဟံၣ်လီၤ အါတလိၣ်ဘၣ်ဖိခွါဃီဒုး ပှၤ တပျုၤမၤ တပျုၤမၤ တပျုၤမၤဒၣ်န့ၣ်ဒုး ပှၤဖိခွါန့ၣ် မၤစံာ်မၤနၤသဲးမဒါသဲးဝံၤကနၤလံ ထံၣ်ဒုးဖိခွါဧၢ တဲဝဲဒၣ် အမိၢ်တဲအီၤ ဘၣ်မၤ ဟးက့ၤအိၣ်လၢဟံၣ် ဟးက့ၤအိၣ်လၢဃီက့ၤ ပၢ်တအဲၣ်မိၢ်တဲ ဟးက့ၤက့ၤ က့ၤအိၣ်လၢဟံၣ် က့ၤအိၣ်လၢဃီဒီးအပျဲၢ်ဒီးအဘီၣ် မၤဝဲဒ်န့ၣ်လီၤ. ကိးမုၢ်နံၤ ကိးမုၢ်နံၤနၤထံၣ်န့ၣ်ဒုး မၤ မၤမၤတၢ်န့ၣ်ဒုး ဝၤ ဘၣ်ဒီး ကူးဘု ကူးဟုထီၣ်လံက့ၤ နၤထံၣ်န့ၣ်ဒုး တလီၢ်ဝံၤတလီၢ် တလီၢ်ဝံၤတလီၢ်နၤထံၣ်န့ၣ်ဒုး ဟးကူးဒိးန့ၢ်လီၤသးလၢကူးဒိးန့ၢ်လီၤသးအိၣ်လၢကူးလီၤဆီဆီယဲ ပှၤ ပှၤဟဲဒုး ပှၤဒီဒူၣ်ဒီထၢမးလီၤ ထံၣ်န့ၣ်ဒုးလၢအစံာ်နၤဒုး ပှၤ သုမၤတၢ်ဒုး ဝဲဒုးဒီဒူၣ်နၤထံၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် တပျုၤမၤ တပျုၤမၤ တပျုၤမၤတၢ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်ဖိသ့ၣ်လံၤသ့ၣ် တမူသ့ၣ်ကိးသ့ၣ် ပုၢ်သ့ၣ်ဝဲၢ်သ့ၣ်ဧၢ ထံၣ်ဒုး တၢ်ပၢ်တမၤတၢ်လၢသးပှၢ်ပတီၢ်န့ၣ် ဝဲတပျုၤမၤ တပျုၤမၤတနံၣ်ဝံၤတနံၣ် တနံၣ်ဝံၤတနံၣ်နၤ မၤတၢ်န့ၣ်ဒုး မၤတပှၢ် ထံၣ်ဒုး ထံၣ်ဒုးဝဲဖိသၣ်ခွါထီၣ်လံ ထံၣ်ဒုး ဖိသၣ်ခွါကြုးနၤ ပှၤထံၣ်န့ၣ်ဒုး ပှၤတဲဖိဒိၣ်ခွါတဂၤဒုး ဖိသၣ်ခွါထီၣ်လံနၤ ပၢ်ခီဒီးမိၢ်ခီဘၣ်ကဲသူၣ်က့သးပှၢ် ကစၢ်အီၤဒုးမၤတပှၢ် အပုၢ်ခီဒီးဆံးကိးဒံးလီၤ ဘၣ်အိၣ်ကၠိအိၣ်ကီၢ်နၤဧၢ ထံၣ်န့ၣ်ဒုးတပျုၤ မၤဝဲဒၣ်န့ၣ်တဂၤ အီၤထံၣ်န့ၣ်ဒုး ဒီးပျဲၢ်ဒီးအဘီၣ်ပှၢ် မၤတပှၢ်တပျုၤမၤ တပျုၤမၤကူးဘုတလီၢ်လီၢ် တလီၢ်လီၢ် တထံၣ်န့ၣ်ဒုးဝံၤလၢာ်လံ ကူးဘုဒုး ဝံၤလၢာ်ဘျီဒုး တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုးဝဲအိၣ် အီၤထံၣ်န့ၣ်ဒုး ကူးဘုဝံၤဝဲဝံၤဘျီဒုး က့ၤမၤကဒါဒီးအဝဲဒၣ် ကူးဘုဝံၤက့ၤဝံကဒါဒီးဝံ ဝံဝဲဝံၤလၢာ်ဘျီဒုး ထံၣ်န့ၣ်ဒုးလၢာ်ကိးလီၤဒဲးလံ ထံၣ်န့ၣ်ဒုး ထံၣ်န့ၣ်ဒုးနၤပုၢ်လီၤ ယၤပုၢ်လီၤ နၤမၤယၤမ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 ၤဝဲဝံၤလၢာ်ကၠီ ဖဲကလ့နီၤ တထံၣ်ဒုးမၤဝဲဝံၤလၢာ်လံ ထံၣ်န့ၣ်ဒုးဝဲအိၣ် ဝဲဒၣ်ဒုးမၤဝံၤလၢာ်ဘျီဒုး ဖးပျၢဝဲလၢန့ၣ်တလီၢ်ဝံၤတလီၢ် တလီၢ်ဝံၤတလီၢ်နၤထံၣ်န့ၣ်ဒုး တပျုၤမၤ တပျုၤမၤ တပျုၤမၤဝဲဒၣ်ပှၤလီၢ်တဆံဒုးဝံၤလံ ထံၣ်ဒုး လီၢ်တဆံဝံၤဘျီဒုး ပှၤတထံၣ်န့ၣ်ဒုး အပၢ်တဲအီၤဖိခွါဧၢ အံၤဒုး ပှၤကဟဲဆါဒီးစံာ်ကအိၣ်ဒီးပှၤ သ့ၣ်ညါလဲၣ် တဲပၢ်န့ၣ် ပှၤဟဲဆါစံာ်မ့ၢ်အိၣ်ဒုး နကဘၣ်ပျဲငါက့ၤ တဲဝဲဒၣ်အၢယၤဒီး ပှၤတထံၣ်န့ၣ်ဒုး အပၢ်န့ၣ်ဒုး ပှ့ၤကဒါဒီးစံာ်တဘ့ၣ်ခံဘ့ၣ်ဒီးနၤ ပှၤ ပၢ်မၤလီၤ ကန့ၣ်ဒုး အကျီၢ်ဒုးပှၤကွၢ်အိၣ် ထံၣ်န့ၣ်ဒုး အပုၢ်ကွၢ်ကျီၢ်သ့ထီၣ်လံ ထံၣ်န့ၣ်ဒုး ပှၤအံၤ တဲဝဲဒၣ် ဒုးကွၢ်ကျီၢ်တဂ့ၤ တဲဝဲဒၣ်မိၢ်ဧၢ တဲဝဲဒၣ်အံၤဒုး သးပုၢ်ကွၢ်ကျီၢ်မ့ၢ်သ့နာ်က့ဂ့ၤ ဘၣ်ဒုးအိၣ်လၢကၠိလၢကီၢ်ယဲမတၤသဲဒီး ကကိညါဝဲန့ၣ်ဧါ ယံာ်ဘျီဒုး ဖးပျဲအိၣ်လီၤ ထံၣ်န့ၣ်ဒုး မၤအီၣ်တၢ်ဝံၤဘျီဒုး ဟးဝဲလၢတမူကျါတကီကျါက့ၤ နဒီးအပုၢ်ဒ့ဒီးကၢ်လံ ပုၢ်ဒ့အီၤဒုးအိၣ်ဝဲလၢကၠိလီၤနၤ ဘၣ်ဒီးတဲပျးတၢ်န့ၣ်ဒုး ပုၢ်န့ၣ်ကအိၣ်ထီၣ်ခံဂၤဒ်လီၤ အိၣ်ခံဂၤလီၤ ပုၢ်န့ၣ် ဘၣ်ဒီးတဲပျးတၢ်န့ၣ် ဒုးအိၣ်လၢကၠိလၢကီၢ်လံ ထံၣ်န့ၣ်ဒုး ဒုးထီၣ်ဝဲကၠိဝံၤဘျီဒုး ပှၤထံၣ်န့ၣ်ဒုး အဝဲန့ၣ် နာ်က့ဟါက့ၤမၤလိတၢ်လၢအပုၢ်အိၣ်က့ၤ ပူၤထံးပူၤထံး မၤအီၣ်ဒီးက့ၤ မၤအီၣ်ဒီးနၤက့ၤ ဒီဒူၣ် နၤထံၣ်န့ၣ်ဒုး ပှၤ ပှၤတဲပှၤအံၤဒုး ဖုဝါကံဝဲဒုး ကဘၣ်ဒုးထီၣ်က့ၤလၢသူၣ်က့သးပှၢ်လၢအဒိၣ်လီၤသု ထံၣ်ဒုး မ့ၢ်ဘၣ်မၤဒီးဒ်လဲၣ်ဒ်အံၤ ပှၤတထံၣ်ဒုးဝဲလဲၤဒုးတန့ၢ်လၢၤဘၣ် ကဘၣ်ကဲသးပှၢ်လၢဖးဒိၣ်လီၤ. ဒီးဘၣ်ကဲဒီးသးပှၢ်ဒီးလၢအဒိၣ်ဘျီ မ့ၢ်မၤဒ်လဲၣ် တဲဝဲဒၣ် ပုၢ်သ့ၣ်ဝဲၢ်သ့ၣ်ဧၢ, ထံၣ်န့ၣ်ဒုး အဖိခွါတဲအီၤမၤဃီပၢ်ဧၢ, ထံၣ်န့ၣ်ပှၤဝဲဘၣ်အမၤလီၤ. ထံၣ်ဒုးဝဲမၤလံ, နၤထံၣ်ဒုး မၤဘျီဒုး ဒီးပှၤလဲၤမၤစၢၤအီၤအိၣ်က့ၤ ပှၤဖိခွါသူၣ်ခု ဖိခွါသးခုက့ၤ နၤထံၣ်ဒုး ပှၤလဲၤမၤကျီစၢၤကျီပျီတၢ်အိၣ်က့ၤအဃိန့ၣ်ဒီး ဝဲကစၢ်မၤ ဝဲကန့ၣ်န့ၣ် နၤထံၣ်န့ၣ်ဒုး နဝဲတနံၤဝံၤတနံၤ တနံၤဝံၤတနံၤ နၤတထံၣ်ဒုး အဖိခွါဒုး ပှၤတဲဝဲဒၣ်ထံၣ်ညါဒုး ဖိသၣ်ခွါဂ့ၤလံ ပုၢ်ဒီးနီၢ်ဆံးကိးဒံးလီၤ မၤဒ်လဲၣ်နၤ, အိၣ်ဒၣ်လၢကၠိန့ၣ် တဲဝဲဒၣ်ပၢ်ဧၢ, ဘၣ်ကိၢ်ဘၣ် တထံၣ်န့ၣ်ဒုး အဝဲမၤ အဝဲတၢ်န့ၣ် နၤထံၣ်န့ၣ်ဒုး ပှၤတထံၣ်ဒုး တဲဝဲဒၣ်ပၢ်ဧၢ ပမၤအီၣ်တၢ်ဒုးဝံၤလၢာ်လံ, သးကဘၣ်သးလဲၤဟးမးက့လီၤ တဲဝဲဒၣ်အံၤ ဒီးဖိခွါဒီးမ့ၢ်ကျါလဲၤလဲၤဟးလၢ တမူကျါတကိးကျါဟံၣ်နၤ တဲဝဲဒၣ် နမ့ၢ်လဲၤဒီးသးပ့ၤနီၣ်တဂ့ၤအီၤ နဟံၣ်နဃီ သးပ့ၤနီၣ်လဲၣ် ပှၤပာ်တ့ထီၣ်ဝဲဒီးဟံၣ်ဒီးဃီ ကးကးနးနး ကဲထီၣ်သးပှၢ်လၢဖးဒိၣ်နၤ ပှၤ မ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ်, ထံၣ်န့ၣ်ဒုး ဝဲအိၣ်လီၤနၤထံၣ်န့ၣ်ဒုး အဝဲအိၣ်အပၢ်ဃီန့ၣ် တ့ထီၣ်ဝဲဟံၣ် တ့ထီၣ်ဝဲဃီဘျီဒီး ပှၤဟဲမၤစၢၤဝဲဘျီဒုး ပှၤထံၣ်န့ၣ်ဒုး ဝဲလဲၤဟး ညီလၢတကိးဟံၣ်နၤထံၣ်န့ၣ်ဒုး ဝဲလဲၤဟးတသီဝံၤတသီ, တသီလၢတကိးဟဲအိၣ်ဒီးအီၤန့ၣ် ဝဲလဲၤဟးဝံၤဘျီဒုး ပှၤတဲဝဲဒၣ် မုာ်ဝဲနီၤ တဲဝဲဒၣ် မုာ်ဝဲယၤ ဝဲပၢ်ဃီဒုး ပှၤတဲဝဲဒၣ်ခဲညါဒုး ပှၤကညီလၢသးမၢလိာ် သးမၢလိာ်ဒၣ်ဒုး ကဘၣ်ဟဲအိၣ်ဒီးသးဒီးလီၤ တဲဝဲဒၣ် ပှၤတဲအီၤတဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး အပၢ်န့ၣ်ကဲထီၣ်သူၣ်က့သးပှၢ်လၢဖးဒိၣ်ဖးထီလံ နၤထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဝဲအိၣ် အိၣ် အိၣ်ဝဲဒၣ်ဝဲဟးဘူၣ်ဟးပှဲၤနၤ တဲပၠးဒၣ်န့ၣ်ဒုး ဟးဝဲလၢအံၤလၢဘၣ်ဒုး ပှၤမုာ်မး ထံၣ်န့ၣ်ဒုးဟး ဟးဝဲဝံၤဘျီဒုး ပှၤတဲအပၢ်န့ၣ် တဲဝဲဒၣ်အံၤဒုး တၢ်ကစူၤလီၤဒိးလီၤ ပကဘၣ်ဖံးအီၣ်မၤအီၣ်ဒီးလီၤအံၤဒုး ယၤဒီး ပၢ်တဲအီၤကွၢ်လၢနသုလီၤ ထံၣ်ညါခဲဒုး နနီၢ်ဖးဒိၣ်ထီၣ်လံ ပၢ်တဲနၤဒုးတသ့လၢၤဘၣ် ဘၣ်တဲက့ၤပၢ်က့ၤ ပၢ် သးတဲသးပၢ်တသ့ဘၣ်အံၤဘျီဒုး ဖးပျဲၢ်အိၣ်ဝဲဒၣ်န့ၣ် အိၣ်ဝဲဒၣ်ဟးဃုအီၣ်ဃုအီၣ်တၢ်က့ၤ နၤထံၣ်န့ၣ်ဒုး အတမူအတကိးဟဲလဲၤဃုအီၣ်ဃုအီၣ်တၢ်လၢပှၤကူပှၤတ့ ကမၤဝဲကန့ၣ် တၢ်အီၣ်ဘၣ်က့ၤနၤထံၣ်န့ၣ်ဒုး ပှၤကညီလဲၤဃုအီၣ်ဃုအီၣ်တၢ် ပှၤမ့ၢ်တနံၣ်န့ၣ်ဒုး ထံၣ်န့ၣ်ဒုး ပှၤဟဲအိၣ်ဒီးအီၤဒီးလံ ထံၣ်န့ၣ်ဒုး တဲဝဲဒၣ်တၢ်တနံၣ်တလါဒုး ပှၤဟဲအိၣ်ဒီးသးဒီးလံ မိၢ်ဒီးပၢ်ဧၢ တဲဝဲဒၣ်ပှၤကညီခံဂၤလဲၣ် ပှၤကညီဂၤ 10 ဘျဲၣ်ယၤသု ကဘၣ်လၢန့ၣ်ယၤဒီး အပၢ်တဲအီၤ တဲတဲဘၣ် အကွၢ်လၢတုၤန့ၣ်ယံာ်ဘျီ ပှၤဟဲတုၤလၢပှၤဟဲလၢာ်ဘျီဒုး က့ၤန့ၣ်ဒုး အဘ့ၣ် 10 လၢအဝဲခံဘ့ၣ်ဒုး ပှၤမၤဒၣ်ဝဲ တဲဝဲဒၣ် တထံၣ်န့ၣ်ဒုး ပှၤမၤ အတမူအတကိးမၤ အဝဲခံဘ့ၣ် ဝဲဘ့ၣ် 10 ဒုး ဝဲမၤမးမး တထံၣ်န့ၣ်ဒုး ပှၤဟဲဖှိၣ်ဟဲရိအီၤလံ တထံၣ်န့ၣ်ဒုး ပှၤဟဲတုၤလၢအအိၣ်လံ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤဟဲတုၤလၢအအိၣ်ဘျီဒုး တဲဝဲဒၣ်ခွါသ့ၣ်ဧၢ အံၤဒုး ပကဘၣ်ဖံး ပကဘၣ်မၤဒီးလီၤ ဘၣ်မၤဝဲယၤ ထံၣ်ဒုး တထံၣ်န့ၣ်ဒုး ပှၤထံၣ်န့ၣ်ဒုး ပှၤဟဲဖှိၣ်ဟဲရိတုၤဘျီဒုး လဲၤကျီဝဲတၢ်လၢအစံခိၣ်နၢ်ပူၤ မၤဝဲတလီၢ်ဝံၤတလီၢ် တလီၢ်ဝံၤတလီၢ်နၤထံၣ်န့ၣ်ဒုး တပျုၤမၤ တပျုၤမၤဝဲဒၣ်ဝံၤလၢာ်လံ ပှၤလဲၤကွၢ်အုး ဒီးပှၤမၤအီၣ်စံာ်ပာ်ဒီးတကျီဒံး သုဝဲကျီဝဲဝံၤလၢာ်လံ ထံၣ်န့ၣ်ဒုး ဟးက့ၤအိၣ် အိၣ်ဝဲခ့ခါလၢ ဘၣ်တၢ်စူၤလီၤလံဘျီဒုး လီၤလံ ထံၣ်န့ၣ်ဒုး လီၤဝဲလၢစံာ်ပူၤလံ ထံၣ်န့ၣ်ဒုး လီၤလၢစံာ်ပူၤဘျီဒုး ပှၤတထံၣ်န့ၣ် တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး လီၤလၢစံာ်ပူၤနၤပူၤလံဒီး ပှၤတထံၣ်န့ၣ် လီၤထဲးတၢ်ဖၢတၢ်လီၤသူၣ်တကါသဲးမၤဝဲကန့ၣ် နၤထံၣ်န့ၣ်ဒုး တနံၤဝံၤတနံၤ တသီဝံၤတသီ နမၤတၢ်န့ၣ်ဒုး တပျုၤမၤ တပျုၤမၤလီၤဒုး တဲဝဲဒၣ်ခွါဧၢ တဲဝဲဒၣ်တထံၣ်ညါခဲဒုး သးဝဲဒၣ်ဒုး သးဘၣ်မၤအီၣ်ကံလီၤ အံၤဒုး သုဝဲဒၣ်ဒုး သုဟဲကဲသးပျဲၢ်ဒုး မၤမူးမူးနီၢ်နီၢ် နတဲဝဲဒၣ်လၢသ့တဖၣ်ဒီးမၤ လၢတသ့တဖၣ်ဒီးမၤတမံၤ လၢသ့တဖၣ်မၤတမံၤယၤ တဲဝဲဒၣ် အိယၤ အကဲဒၣ်ပျဲၢ်ဘီဒ်နတပျုၤယၤတပျုၤနမၤယၤမၤနၤဒ်န့ၣ်ဒုး တပျုၤမၤ တပျုၤမၤဝဲအကံန့ၣ် တလီၢ်လီၤ တလီၢ်လီၤ မၤဝဲဒၣ်အကံဒုး ဝံၤလၢာ်လံ ထံၣ်န့ၣ်ဒုး မၤဝဲအကံဒုး ဝံၤလၢာ်ဘျီဒုး ပှၤတဘၣ်ကိၢ်ဘၣ်ဂီၤလၢၤဘၣ်ထံၣ်ဒုး ဘၣ်ကိၢ်လၢလဲၣ် မၤကံဝံၤဘျီဒုး ဝံၤလၢာ်လံ ထံၣ်န့ၣ်ဒုး အသူၣ်ဝဲဘုသူၣ်ဝဲဟု မၤဝဲဒၣ်ဝံၤလၢာ် နတဲဝဲဒၣ်အံၤဒုး ဝံၤမ့ၢ်လၢာ်ဒုး တဲဝဲဒၣ်ခွါသ့ၣ်ဧၢ တဲဝဲဒၣ်အံၤဒုး သုက့ၤလၢသုဟံၣ်သုဃီတကၠိၢ်တလီၢ်ဒုး သုက့ၤချုး တဲဝဲဒၣ် ယံာ်ဘျီဒုး အပျဲၢ်အဘီၣ်သဲးဟးက့ၤဝဲန့ၣ် ဟးက့ၤထီၣ်လၢဟံၣ်ပူၤတနီၤအိၣ်လၢဟံၣ်တနီၤနီၤက့ၤလၢ အဟံၣ်က့ၤလၢအဃီအိၣ်ယ့ၣ် ထံၣ်န့ၣ်ဒုး ဟ့ၣ်ဝဲဝဲက့ၤတနီၤတနီၤနီၤဒီးတပျုၤမၤဝဲဖဲန့ၣ် မၤ မၤမၤတုၤလၢ တထံၣ်န့ၣ်ဒုး ဘုဂီၤထီၣ်လံ ထံၣ်ဒုးတဲလိာ်သးဒုး ပကဘၣ်ကိးဒီးလီၤ တဲဝဲဒၣ်အံၤဒုး ယၤဒီးထံၣ်န့ၣ်ဒုး အဘုဒုးဂီၤထီၣ်ဒီးလံ ထံၣ်န့ၣ်ဒုး ပှၤကိး ကိး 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 ကိးဝဲဘုန့ၣ်ဒုး မ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် တထံၣ်န့ၣ်ဒုး ကိးဝဲတလီၢ်ဝံၤတလီၢ် တလီၢ်ဝံၤတလီၢ်န့ၣ် ကိး ကိး ကိးဝဲဒၣ်ဝံၤလၢာ်လံ တထံၣ်န့ၣ်ဒုး ကိးဝဲဝံၤလၢာ် နီၢ်နၤထံၣ်န့ၣ်ဒုး ပှၤတထံၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် တၢ်တဲအီၤ ကိးဘုကိးဟုဒုးဝံၤလၢာ်လံ အံၤဒုး မ့မ့ၢ်ဝံၤဘျီဒုး ပှၤထံၣ်န့ၣ်ဒုး မၤ ဝံၤက့ၤဝဲဝံၤဘျီ ထုးက့ၤဝဲဘျီဒုး ပှၤလၢလံာ်လၢလီၤက့ၤနီၤ ကွံာ်လံာ်န့ၣ်ထီၣ် ဒီဒူၣ်ဒီထၢထီၣ်လံ ထံၣ်ဒုးပှၤအံၤ ပှၤဒုး ကဘၣ်လဲၤဒီးလၢအသီအသးအံၤဒုး ပှၤအိၣ်ဝဲယံာ်ထီၣ်ထီထီၣ် ယံာ်ထီၣ်ထီထီၣ်လံ ထံၣ်န့ၣ်ဒုး တပျုၤမၤပျုၤမၤဒၣ်န့ၣ်ဒုး ဖးယံာ်ထီၣ်ညီယ့ၤနၤထံၣ်န့ၣ်ဒုး မၤ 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 မၤဝဲတၢ်မၤန့ၣ်ဒုး သ့ၣ်ညါဘၣ်အပၢ်ခီဒုး ဘၣ်မၤဝဲလၢ အပၢ်အီၤဒုးဘၣ်မၤဝဲ တပှၢ်န့ၣ် နၤထံၣ်န့ၣ်ဒုး ပှၤမၤလၢကံၣ်အီၤ မၤက့ၤကလဲၤကွၢ်ထွဲဒီးဖိခွါဒီးကွၢ်ထွဲယ့ၤနၤထံၣ်န့ၣ်ဒုး တပျုၤမၤလဲၤသံ လီၤနၤထံၣ်န့ၣ်ဒုး မၤ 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 မၤတၢ်န့ၣ်ဒုး ပှၤ တထံၣ်ဒုး ပှၤဝံၤထီၣ်ဒီးလံ နၤထံၣ်န့ၣ်ဒုး ဝဲ တၢ်ကိးဘုကိးဟုဝံၤဘျီဒုး အဝဲတီၢ်လီၤဖိးဝဲဘျီဒုးဝံၤလၢာ်လံ ထံၣ်ဘျီပျဲၢ်လၢလိၣ်ဘၣ်ဘုရဲၣ်န့ၣ်ဟ့ၣ်လီၤဝဲ လိၣ်ဘၣ်က့ရဲၣ်န့ၣ်ဟ့ၣ်လီၤဝဲနၤထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢတၢ်နီတမံၤလၢၤဘၣ် ထံၣ်န့ၣ်ဒုးဝဲအိၣ် အိၣ်လီၤနၤထံၣ်န့ၣ်ဒုး နဝဲဝံၤလီၤလံ ထံၣ်န့ၣ်ဒုး ပှၤ တဲဝဲဒၣ်တဘၣ်သးဆံးဘၣ် တဲဝဲဒၣ်အံၤဒုး မၤဝဲဝံၤဘျီဒုး ပှၤ အဖိလံၤဒုးကဟးလီၤ ထံၣ်ဒုးကဟးလိာ်ကွဲဒီးလၢ အံၤလၢဘၣ်ယ့နၤထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဖိလံၤန့ၣ်လဲၤ အဟးလီၤဒ်န့ၣ်ဒုး မၤဝဲကံၣ်ဝံၤဘျီဒုး ဟးဝဲလၢ အတကိးဟံၣ်န့ၣ် အပုၢ်ဒ့ခွါဒီး အပုၢ်ဒ့မုၣ်ဝဲဒီး ဒိၣ်ထီၣ်ဝဲကဲကဲဒီး အပုၢ်ဒ့ခွါတဂၤ တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး မၤထီၣ် က့ၤလီၤသဲးမတၤသဲး သ့ထီၣ်ကိးဂၤဒဲး နၤထံၣ်န့ၣ်ဒုး တပျုၤမၤ တပျုၤမၤတၢ်န့ၣ် မ့ၢ်တထံၣ်န့ၣ်ဒုး တပျုၤမၤ တပျုၤမၤတၢ်န့ၣ် သ့ထီၣ်ကိးဂၤဒဲးထီၣ်လံ အပုၢ်ခံဂၤဒုး ဘၣ်လဲၤအိၣ်ဝဲလၢကၠိ ဖျိထီၣ်လံ နၤထံၣ်န့ၣ်ဒုး ဒိၣ်ထီၣ်လံ ထံၣ်န့ၣ်ဒုး အမူဒါပၢ်ထီၣ်ဖိခွါဧၢ မၤမ့ၢ်ဆူၣ် မၤဆူၣ်လံ တပျုၤ တပျုၤဒုး ဖိခွါဒုး ပှၤ တဲဝဲဒၣ်တယံာ်ဘၣ်ဒုး မိၢ်အံၤဒုး ဘၣ်ဒီးသးဖိအိၣ်သးမါကိး အ့ဒီးအိၣ်ဒၣ်ဝဲတလိၣ်ဘၣ်ဖိခွါ ဘၣ်ကိၢ်ဘၣ်န့ၣ် ပှၤအပၢ်ဂီၢ်ဒုးတဘၣ်ကိၢ်ဘၣ် တဲဝဲဒၣ်အံၤဒုး အိၣ်ဒၣ်ဝဲခီ မ်တၢ်မ့ၢ်ဆူၣ်န့ၣ်ကဲလံ အိၣ်တယံာ်တမီၢ်ဘျီဒုး ပှၤဟဲကးဝဲလံ နဖိခွါန့ၣ်ဒုး ပှၤကးဒီးပှၤပိာ်မုၣ်တဂၤ ပှၤအဒ့မုၣ်ဒုးသူၣ်ခုသးခုမး တဲဝဲဒၣ်မိၢ်ဒီးပၢ်ဧၢ တဲဝဲဒၣ် တၢ်ကၠီမ့ၢ်ဘၣ်မၤဒီးမၤဒၣ်ဝဲ တဲဝဲဒၣ် ဘၣ်ကိၢ်ဘၣ်ဂီၤတၢ်န့ၣ်တဂ့ၤ ပှၤ တ တထံၣ်န့ၣ်ဒုး ပှၤကးလံ, ဒီးပှၤပိာ်မုၣ်န့ၣ် ကးလၢသးမိၢ်သးပၢ်န့ၣ် တဲဝဲဒၣ်, သးမိၢ်သးပၢ်မ့ၢ်ဒုးလီၤဒုး သးကဒုးလီၤ, တဲဝဲဒၣ် သးမိၢ်သးပၢ်မ့ၢ်တဒုးလီၤဒုး သးဒုးလီၤတသ့ဘၣ်. ယံာ်ဘျီဒီးအပၢ်န့ၣ် တဲအီၤ ဖိခွါဧၢ, ဘၣ်မၤသး, တဲဝဲဒၣ် ဒီးသ့ၣ်ညါလဲၣ် ကွၢ်လၢသုလီၤ. ပိာ်မုၣ်ဝဲန့ၣ်ဒုး မ့ၢ်ဘၣ်ကွၢ်ထံဒုး ပိာ်မုၣ်ဝဲဒုး ပိာ်မုၣ်ကနၤ, တဲဝဲဒၣ် ကွၢ်လၢသုလီၤအံၤ မ့ၢ်တထံၣ်န့ၣ်ဒုး အဖိခွါန့ၣ်ဒုး မၤလီၤနၤထံၣ်န့ၣ်ဒုး မိၢ်ပၢ်တၢ်ဟ့ၣ်လီၤလံဒီး ပှၤတထံၣ်န့ၣ်ဒုး သုဝဲမၤလံနၤထံၣ်န့ၣ်ဒုး သုဝဲဒုး တထံၣ်ဒုး ခဲဂီၤခဲတဂီၤန့ၣ်ဒုး ပှၤထံၣ်န့ၣ်ဒုး ကဒိလီၤ ဝါလီၤပံလီၤထံၣ်န့ၣ်ဒုး ယၤဒီး မ့ၢ်တထံၣ်န့ၣ်ဒုး အမိၢ်ဒီးအပၢ်န့ၣ်ဒုး ပှၤတထံၣ်ဒုး ကိးထီၣ်ဝဲပှၤကူပှၤကညီအပျဲၢ်အဘီၣ်လၢအိၣ်ရၢန့ၣ်ဒုး ကိးထီၣ်နၤဧၢ, အဖိခွါဒုးကမၤမါလီၤတထံၣ်ဒုး ပှၤ မ့ၢ်တထံၣ်န့ၣ်ဒုး ကိးထီၣ်ဝဲလၢအံၤလၢဘၣ် ပှၤတထံၣ်န့ၣ်ဒုး ပှၤဒိတၢ်ဖီတၢ်မံလၢာ်လံ တထံၣ်န့ၣ်ဒုး ပှၤဒိတၢ်ဖီတၢ်လၢပိာ်မုၣ်အိၣ်ခီမး မံလၢာ်လံဧါ မံလၢာ်လံ တထံၣ်န့ၣ်ဒုး မံဘျီဒုး ခဲမုၢ်ဆ့ၣ်ဒုး ပကလဲၤအီၣ်မူးလီၤအံၤဒုး မုၢ်ဆ့ၣ်ထီၣ်တနံၤဘျီဒုး သုဝဲလဲၤအီၣ်မူးနၤထံၣ်ဒုး ဘၣ်ဒီးလဲၤအိၣ်ဒၣ်န့ၣ် န့ၢ်လၢသဝီ ဒ့ၣ်စၢၤတယံၤဒီး အမိၢ်ဒီးအပၢ်ယဲၢ်ဘၣ်အိၣ်ဒၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ်ထံၣ်န့ၣ် တပျုၤမၤ တပျုၤမၤဝဲန့ၣ် န sorry ဒုးဖျီဝဲန့ၣ် ဖျီအဖိဒုး အဖိက့ၤအီၣ်မူးအီၣ်ပှဲၤလၢ အဝဲဒၣ်ပိာ်မုၣ်ဟံၣ်ဝံၤလံ နထံၣ်ဒုး အီၣ်မူးအီၣ်ပှဲၤဘျီဒုး ပိာ်မုၣ်ဒုးကဘၣ်ဟဲက့ၤဝဲလၢဟံၣ်လၢဃီလီၤဒ်န့ၣ်ဒုး အိၣ်ဒီးဝဲတသီခံသီလီၤဒုး ပိာ်မုၣ်ဟဲဒီးလံ ဒ်န့ၣ်ဒုး ပိာ်မုၣ်ဟဲဘျီဒုး ဖျီဃုာ်ဝဲတ့ဃုာ်ဝဲကနၤ နထံၣ်န့ၣ်ဒုး ပှၤအဲၣ်ဝဲကွံဝဲဂ့ၤမး နထံၣ်န့ၣ်ဒုး ပှၤအဒဲးဒုးဒဲးဝဲကိးဒီး အဲၣ်ဝဲမးမး ပာ်ဝဲလၢအဂီၤထံးလီၤ တထံၣ်န့ၣ်ဒုး ပှၤတ့ထီၣ်န့ၢ်ဝဲဒၣ်ဟံၣ်ဒၣ်ဃီ ဖဲအိၣ်ဒၣ်န့ၣ်ဒုး ပှၤဖိခွါတဂၤဒုးဘၣ်မၤအီၣ်က့ၤလီၤဒုး တထံၣ်န့ၣ်ဒုး တအိၣ်ဝဲဒၣ်လံ ထံၣ်န့ၣ်ဒုး မၤန့ၢ်ဝဲဒၣ်ဒီးအလီၢ်အဒဲးခီဒုးဘၣ်ဒီး ဒီပုၢ်ဝဲၢ်ကအိၣ်တဂၤခံဂၤ တၢ်မ့ၢ်ပှၤကညီလၢတၢ်အိၣ်တၢ်ယၢၤက့မး တထံၣ်န့ၣ်ဒုး သုဝဲအိၣ်လီၤနထံၣ်န့ၣ်ဒုး ပှၤမ့ၢ်ယဲဒၣ်ဒုး ယဖိခွါခံသၢဂၤ အဲၣ်ဖိခွါတဂၤအံၤဒုး အဲၣ်ဖိခွါခံဂၤ ဖိမုၣ်တဂၤဒဲး တဲဝဲဒၣ် တၢ်ဒိၣ်တဲမတၤတဲဒုး ဟဲတဲနံၤဖးလဲၢ်ဒၣ်နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ်ထံၣ်ညါဒုး တထံၣ်န့ၣ်ဒုး အဖိခွါန့ၣ်ဒုး ပှၤတဲပၢ်နၤဧၢ တဲဝဲဒၣ်သးဝဲဒၣ်ဒုး သးမၤအိၣ်လံဒုး ပကဘၣ်မၤအီၣ်တၢ်လၢဖးလဲၢ်လဲၢ်နီတနံၤ ဒီးမၤမၤယၤဒီးဖိခွါဒီး မ့ၢ်အိၣ်ဒၣ်တယံာ်တမီၢ်ဒုး အဖိခွါန့ၣ်ဒုး ပှၤကျီထီၣ်စံခိၣ်နၢ်ပူၤမၤဝဲဒၣ် ပှၤလၢပှဲၤ နထံၣ်န့ၣ်ဒုး ပှၤတပျုၤမၤ တပျုၤမၤတပှၤ ထံၣ်န့ၣ်ဒုး တလီၢ်ဝံၤတလီၢ် နမၤ ပကတဲမးလၢအချ့ချ့အီၤလီၤ အဝဲတလီၢ်ဝံၤတလီၢ် တလီၢ်ဝံၤတလီၢ်ဝံၤဒီးလံ နထံၣ်န့ၣ်ဒုး မၤအီၣ်စံဖိနၢ်ဖိ ပကတဲမးလၢအချ့လီၤနီတထံၣ်န့ၣ်ဒုး မၤအီၣ်စံမၤအီၣ်နၢ်ဝံၤဘျီဒုး ပှၤတဲအပၢ်န့ၣ်ဒုး ထံၣ်ညါဒုး မၤအီၣ်စံမၤအီၣ်နၢ်ဝံၤလံ ဒဲးဒုးအိၣ် ပကဘၣ်ဟးထီၣ်လီၤ တဲဝဲဒၣ်ဒီးပုၢ်ဒ့ခွါတဂၤဧၢ တထံၣ်န့ၣ်ဒုး အသုဝဲဒီပုၢ်ဝဲၢ်ခွါခံဂၤန့ၣ်ဒုး လဲၤလီၤထံၣ်န့ၣ်ဒုး ဖဲတၢ်တယီၤန့ၣ်ဒုး လဲၤလဲၤတုၤလၢ ဖါတံၢ်တဂၤအိၣ်နၤ တဲဘၣ်ဒၣ်န့ၣ်ဒုး တုၤလၢဖါတံၢ်တဂၤအိၣ်အံၤ ဒီးမ့ၢ်သုကလဲၤသုကက့ၤဖုလဲၣ် တဲဝဲဒၣ်အံၤ ဒီးသးဟးဃုကွၢ် တရူးတရၣ်အံၤ တဲဝဲဒၣ်မ့ၢ်ဒီးအိၣ်လၢဟံၣ်အိၣ်လၢဃီဒီး ဘၣ်ဒီးမ့ၢ်အိၣ်သ့မၢ တဲဝဲဒၣ် မ့ၢ်န့ၢ်တရူးန့ၢ်တရၣ်ဒီးကကိညၢ်ဝဲတစဲးဖိဧါ မ့ၢ်ဒ်လဲၣ်အါ တထံၣ်န့ၣ်ဒုး နကမၤန့ၣ် အကဘၣ်ဆဲးတသံ တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး အပုၢ်န့ၣ်ဒုး တဆဲးဘၣ် တဲဝဲဒၣ် အကၠီကဆဲးဆိ မ့ၢ်ဆဲးဆဲးဆဲးဝဲ အကၠီဆဲးဝံၤလၢာ်လံ န့ၣ်ဒုး တဲဝဲဒၣ်ပုၢ်ဒ့ခွါဧၢ နကဆဲးယၤဒီးကဆဲးဝဲနီၢ်ဆူဂံၢ်ဆူယဲ တထံၣ်န့ၣ်အကၠီဆဲးဝံၤဘျီဒုး ပုၢ်န့ၣ်ဆဲးဝဲဝံၤလၢာ်လံ တထံၣ်န့ၣ်ဒုး ဆဲးဝဲဝံၤလၢာ်ဘျီဒုး ပှၤ တထံၣ်န့ၣ်ဒုး ဟးဃုပှ့ၤပျးတၢ်နၤဧၢ ကပှ့ၤပၠးကျီၢ်တခိၣ်ဂ့ၤ ဟးက့ၤဆါအီၣ်ဘၣ်နၤအံၤ ဒီးကၢ်ကၢ်နၤညါမုၢ် တဲဝဲဒၣ်, ကၢ်နၤ တဲဝဲဒၣ် လဲၤပှ့ၤတၢ်လၢန့ၣ်ဒုး ပှၤန့ၢ်အီၣ်န့ၢ်အီတၢ်ဂ့ၤမးနၤ တဲပၠးတၢ်န့ၣ်ဒုး အမူနီၤ တဲဝဲဒၣ် ကၢ်နၤနၤ တဲဝဲဒၣ်, တဲဝဲဒၣ်ဘၣ်မး, ကိးမံၤလီၤ တဲဝဲဒၣ်, လဲၤထံၣ်န့ၣ်ဒုး အဝဲမၤကိးမံၤန့ၣ် ထံၣ်န့ၣ်ဒုး တပျုၢ်မါ, တပျုၢ်မါ, တပျုၢ်မါဝဲဝံၤလံ, ထံၣ်န့ၣ်ဒုး ပှၤဟးက့ၤတဲအပၢ်ဒုး, ပမၤအီၣ်တၢ်ဒုး မၤလၢကၠီဒုးအီၤဒီးမၤန့ၢ်, မၤတနံၤဒီးမၤန့ၢ်, တထံၣ်န့ၣ်ဒုး တဲဝဲဒၣ် ကွၢ်လၢနကမၤလီၤတထံၣ်ဒုး, ယၤဒီးသးပုၢ်ဒ့ခွါဒုးအိၣ်လံ ထံၣ်ဒုးအိၣ်ကၠိအီၤဒီး ကၠိစံၣ်ထီၣ်လၢာ်လံ, အနီၢ်ကီၢ်အိၣ်ဝဲလၢဟံၣ်, မ့ၢ်တထံၣ်န့ၣ်ဒုး သုဝဲဒုး တပျုၢ်လဲၤမၤဒီးဝဲဒီးတၢ်လၢ တၢ်ကူၣ်ဘၣ်ကူၣ်သ့ဃီနၤ ဒီးဒိးထီၣ်ဒီးချံ, ဒိးထီၣ်ဒီးကဘီနၤဧၢ, တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်, ဖဲကလဲၤ တဲဝဲဒၣ်, ပှၤအပၢ်ဒုးဘၣ်ကဲသးပှၢ်, ဖဲန့ၣ်လီၤနၤ မၤဒ်လဲၣ်တၢ်ဒုး, ဖိအီၤဒီးမုၣ်ကနီၤ ဖိသၣ်ခွါထီၣ်လၢာ်ဒ်ဘၣ်ကဲသးပှၢ်ဒ်ဖဲဒုး, ပှၤတထံၣ်ဒုး ပှၤဟဲအါထီၣ် အါထီၣ်နၤလၢအသဝီန့ၣ်ဒုး, ပှၤတဲအီၤတံၤဧၢ နဲဒၣ်ဒုး နကဘၣ်ကဲထီၣ်ညီလၢ လိၣ်လၢပၢ်သု အါသးကဲသ့ဘၣ် တဲဝဲဒၣ်, အါကဲသ့ဘၣ်သ့ဧါ ပှၤတဲအီၤ ပှၤသးပှၢ်လၢအနီၢ်ဒိၣ်နီၢ်ဒိၣ်ဒွဲ တနဲသိးနၤနီတဂၤဒီး ပှၤသးကဲသ့ဘၣ် တဲဝဲဒၣ်, အိၣ်သးပှၢ်ကါအံၤဘၣ်လီၤ, ယံာ်ဘျီဒုး ပှၤတဲအီၤ နမၤယါဒုးဘၣ်ယၤလဲၣ် နအါဘၣ်, ပှၤတထံၣ်န့ၣ်ဒုး ပှၤဝဲမၢပှၤမၢမီဒုး ဝဲဘၣ်မၤထီၣ်စီၤပၤလီၤနၤ, ဝဲဘၣ်ကဲထီၣ်လိၣ်ကဲထီၣ်ပၢ်ဒ်ထံၣ်န့ၣ်ဒုး ပှၤသးဖိဒုး မ့ၢ်မၤဒ်လဲၣ် အံၤဒုး သးဒဲးအီၤဒီးအိၣ်လံ, ဘၣ်မၤဒ်လီၤ တဲဝဲဒၣ်အံၤဒုး, အါသ့ၣ်ညါလဲၣ် တထံၣ်န့ၣ်ဒုး ပှၤဝဲအိၣ်ဝဲဒၣ်ခံဂၤန့ၣ် သၢဂၤန့ၣ် ပှၤတပျုၢ်မၤယံာ်ဘျီဒုး ပှၤတ့န့ၢ်ဟံၣ်တ့န့ၢ်ဃီလၢတၢ်ခံကီၢ်ပူၤနၤဒ်ဒုး, နၤဒုးနကဘၣ်အိၣ်ဂ့ၤတၢ်ခံကီၢ်ပူၤလီၤ ပှၤတဲအီၤ ကဘၣ်ကဲထီၣ်လၢလိၣ် နဘၣ်ကဲထီၣ်လၢပၢ်အံၤဒုး, အါသ့ၣ်ညါယလဲၣ်, ပှၤမ့ၢ်တဲထံၣ်န့ၣ်ဒုး သးပှၢ်ဒုးဟဲနုာ်လီၤလံ, နထံၣ်န့ၣ်ဝဲ ကဲစီၤပၤဒုးကဲဘူၣ်အီၤ ဝဲဘၣ်ကဲထီၣ်လီၤ, ထံၣ်န့ၣ်ဒုးအပၢ်ဒုး ပှၤကဲထီၣ်ဝဲစီၤပၤလံ, ထံၣ်န့ၣ်တၢ်ပှၤမၢန့ၢ်ဆူၣ်ဒီး ပှၤအဖိအလံၤလၢအဂုၤအဂၤကဲသူၣ်က့ကဲသး ပှၤတဂၤတက့ၢ်ဝံၤတဂၤတက့ၢ် တဂၤတက့ၢ်ဝံၤတဂၤတက့ၢ် ဒီဒူၣ်နၤ, ပှၤတဝီထီၣ်ညီလၢကထိလံတက့ၢ်နၤ တဲဒၣ်ဒုး, ယံာ်ဘျီဒုး သုဝဲအိၣ်လီၤနၤထံၣ်န့ၣ်ဒုး သုဝဲအိၣ် အိၣ်တၢ်န့ၣ်ဒုး ယံာ်ထီၣ်လံက့ၤနၤ တဲဝဲဒၣ်, ပှၤတဲဝဲဒၣ်ကစၢ်စီၤပၤဧၢ အံၤဒုး နကဲထီၣ်စီၤပၤလံ လၢခံလၢညါဒုး ကၠီၤလိၣ်စီၤပၤ ပဟံၣ်တအိၣ်ကၢဘၣ်ခါဒုး ပဟံၣ်ပဃီဒုးအိၣ်ပာ်လၢလၢပှဲၤပှဲၤလံ တဘၣ်ကိၢ်ဘၣ်ဂီၤလၢၤဘၣ်, ယၤဒီး မ့ၢ်တထံၣ်န့ၣ်ဒုး သုဝဲကဲထီၣ်စီၤပၤ, ပှၤန့ၣ်ဒုးကဲထီၣ်စီၤပၤလံ, ပှၤသုမၤတၢ်ဒုးဘၣ်ယၤလၢအါဘၣ်, တထံၣ်န့ၣ်ဒုးလၢသူၣ်က့သးပှၢ်တနီၤကဲ, သူၣ်က့သးပှၢ်န့ၣ်လၢကဲကဝီၤဒ့ဖိတနီၤဒီး ကဲကဝီၤဒ့ဖိလီၤထံၣ်န့ၣ်ဒုး, ပှၤ တပျုၤမၤ, တပျုၤမၤဝဲဒၣ်ဒုး ပှၤအဖိခွါဒုး တထံၣ်န့ၣ်ဒုး မၤအီၣ်စံာ်မၤအီၣ်နၤလံ, နထံၣ်န့ၣ်ဒုး ပှၤတထံၣ်ဒုး မၤအီၣ်စံာ်ဝံၤလံဒုး ပကဘၣ်လဲၤတၢ်က့ၤတၢ်လီၤ တဲဝဲဒၣ်အံၤဒုး, ပှၤဖိခွါန့ၣ်ဒုး ဒီးပုၢ်ခံဂၤနၤ တဲပၠးဒၣ်န့ၣ်, ဒိးထီၣ်ကဘီယူၤ ဒိးထီၣ်ကဘီလံ, ထံၣ်န့ၣ်ဒုး ဒိးထီၣ်ကဘီလဲၤထီၣ်ဆါတၢ်, ပှ့ၤတၢ်စ့ၢ်ကီးဒုး ပှၤမၤအီၣ်အိၣ်လံနၤထံၣ်န့ၣ်ဒုး ပှၤတဲအပၢ်န့ၣ် ဘၣ်ကိၢ်ဘၣ်ဂီၤလၢၤဘၣ် အံၤဒုး တဘၣ်ကိၢ်ဘၣ်ဂီၤလၢၤဘၣ်ဘျီဒုး ထံၣ်န့ၣ်ဒုး အဒဲးဃီဒီးအမံၤပှၢ်ပိာ်မုၣ်ဒီးအမံၤပှၢ်ပိာ်ခွါဒုး တပျုၤမၤလဲၤလူၤဖဲဒၢးပူၤန့ၣ်က့လီၤ, ဘၣ်ဃုခွဲးတၢ် ဘၣ်ဃုခွဲးပျီကျီပျီ ပှၤဟဲလၢဟဲတနီၤ ပှၤကဲထီၣ်လၢလိၣ်ကဲထီၣ်လၢပၢ်လံ, နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ် ဖိခွါတထံၣ်န့ၣ်ဒုး ပှၤတဲအပၢ်န့ၣ်ဒုး နဲနကဲစီၤပၤဒီးကဲလီၤဝဲ ပကလဲၤဒီးပကလဲၤလီၤ ဖဲသုကလဲၤန့ၣ်, တထံၣ်န့ၣ်ဒုး အပၢ်ဟီကဲဝဲစီၤပၤဒီးမိၢ်န့ၣ်အိၣ်ဝဲဒီးဒဲးယါန့ၣ် နတကူၣ်လၢအပျဲၢ်အဘီၣ်, ဟဲထီၣ်ဟ့ၣ်ဒုးအီၣ်ဟ့ၣ်ဒုးအီန့ၣ် သုဝဲသၢဂၤလွံၢ်ဂၤန့ၣ်ဒုး ကဲဝဲစီၤပၤလၢဟံၣ်န့ၣ် အသုဝဲဒၣ်တခံဂၤန့ၣ်ဒုး ဟးပှၢ်န့ၣ်ဒုး လဲၤ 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 လဲၤဒၣ်န့ၣ်ဒုး ပှၤ တဲဝဲဒၣ်တုၤဝဲလၢ ဖုသးပှၢ်တဂၤအိၣ်န့ၣ် ဒိးထီၣ်ကဘီ, ဖုသးပှၢ်တဲအီၤ ယလံၤဖိဧၢ, အံၤဒုးနၤဒုး နကဘၣ်ကဲဒိၣ်ထီၣ်ဆူညါလီၤ အံၤဒုး, ပှၤတထံၣ်န့ၣ်ဒုး မၤတဘၣ်လၢၤဘၣ်, တထံၣ်န့ၣ်ဒုး လံၤဖိအီၤဒီးကဲဒိၣ်ထီၣ်, ဖု မိၢ်ပၢ်ဒီးကဲဒိၣ်ထီၣ်လီၤ, တထံၣ်ဒုး ဖိသ့ၣ်လံၤသ့ၣ်ဧၢ, ကတၢၢ်ဝဲဖဲလီၤ လံၤဖိအက့ၤတုၤလၢဟံၣ်, တုၤက့ၤဝဲလၢအဃီဒုး ကတၢၢ်ဖဲတၢ်တလိၣ်အံၤလီၤ, ဖိသ့ၣ်လံၤသ့ၣ် ဂီၤလၢအဂ့ၤ ဟါလၢအဂ့ၤ, နံၤလၢအဂ့ၤ, လီၤကတၢၢ်လံ, တၢ်တလိၣ်ဒုး